နၤလၢအဂ့ၤ တမူတကိးသ့ၣ်တဖၣ်နီၤ, တနၤညါအံၤ တချုးလၢမံဒံးဘၣ်နီၤ, ယအိၣ်ဒီးတၢ်ကစီၣ်တခါ လၢယကဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤနီၤ. တၢ်ကစီၣ်တခါအံၤန့ၣ် ယံၤန့ၢ်ဝဲဒၣ်လၢ Thairath Online ကွဲးလီၤဝဲဒၣ်ဖဲတနံၤညါအံၤလီၤနီၤ, ဖဲ 27/5/2020 ကွဲးဝဲဒၣ်ဖဲမုၢ်ဂီၤ အနၣ်ရံၣ် 11 ပနံးနီၤ, အနၣ်ရံၣ် 11 ပနံး တၢ်ကစီၣ်ခိၣ်တီလၢယိၤကျိာ်တဲဝဲဒၣ်ဒ်အံၤ, พบสามในสี่ของแรงงานเมียนมาจะไม่กลับมาไทยอีก เผยหางานยากเจอมาเฟียคุม တဲဝဲဒၣ်လၢပှၤကီၢ်ပယီၤဖိသၢဂၤလၢလွံၢ်ဂၤအကျါ, အခီပညီမ့ၢ်အိၣ်လွံၢ်ဂၤန့ၣ် သၢဂၤန့ၣ် တဲဝဲဒၣ် သးတဟဲက့ၤမၤတၢ်လၢယိၤကီၢ်လၢၤဘၣ်. ဘၣ်မနုၤဃိသးလဲၣ်, တဲဝဲဒၣ်လၢယိၤကီၢ်န့ၣ် တၢ်မၤန့ၣ်ဃုကီၢ်, ဝံၤဘျီန့ၣ် တကးဒံးစ့ၢ်ကီးဘၣ်, တဲဝဲဒၣ်အိၣ်ဒီး mafia, mafia ပှၤလၢ ပကတဲတ့ၢ်မးလၢဒ်လဲၣ်ဃီလဲၣ် ပှၤလၢအသူၣ်တၢ်စိတၢ်ကမီၤ ဟး control ပှၤကညီသ့ၣ်တဖၣ်န့ၣ် အိၣ်ဃုာ်ဒီးပှၤသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ, တဲဝဲဒၣ်ဖဲ 27/5/2020 ပှၤမၤတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ဖဲ တိၤခီခံဘိတဘိ လၢအလိၤလိာ်သးဒီးယိၤအသဝီကိးဝဲဒၣ်လၢ วังตะเคียน ท่าสายลวด ကရူၢ် မဲဆီးကီၢ်ရ့ၣ် မဲဆီးကီၢ်ဆၣ်တးကီၢ်ရ့ၣ်, တဲဝဲကါလၢအဟဲက့ၤတီဝဲဒၣ်ပှၤဖံးတၢ်မၤတၢ် ပှၤကီၢ်ပယီၤဖိ လၢအဟဲက့ၤဝဲဒၣ်လၢ ကီၢ်ပယီၤမီၤသီအရူ ဟ့ၣ်ဝဲဒၣ်အခွဲးယာ်သ့ၣ်တဖၣ် ကါခဲလၢာ်န့ၣ် 22 ဘ့ၣ် ဖဲမဟါတနံၤ ဝံသးစူၤဖဲမုၢ်ဂီၤ ပှၤကညီခဲလၢာ်န့ၣ် 504 ဂၤ ဟဲက့ၤဝဲဒၣ်တုၤဖဲ တိၤခီဝဲဒၣ် ခံဘိတဘိန့ၣ်လီၤ. ဒီးတဲဝဲဒၣ်ဖဲန့ၣ်န့ၣ် အိၣ်စ့ၢ်ကီးဝဲဒၣ်ဒီးအဝဲဖုဝါ တးကီၢ်ရ့ၣ်ခိၣ်ခံဂၤတဂၤ, တးကီၢ်ရ့ၣ်ခိၣ်ခံအမံၤဝဲဒၣ်လၢ สุพิมิตร ปาวริก ကဲဝဲဒၣ် တးကီၢ်ရ့ၣ်ခိၣ်ခံ ဝံၤဘျီန့ၣ်ဒီး အဝဲဒၣ်ဆူၣ်ချ့ကရၢသ့ၣ်တဖၣ် ဒီးပၢပြးသ့ၣ်တဖၣ် သုး ဒီးပၢၤကီၢ် ဒီးတီမီသ့ၣ်တဖၣ် ဟဲဝဲဒၣ်ဖဲတၢ်လီၢ်ဝဲန့ၣ် ထိၣ်ကွၢ်မၤကွၢ်ဝဲဒၣ်ပှၤလၢအမၤတၢ်သ့ၣ်တဖၣ် လၢအဟဲက့ၤလၢဘီကီး အတၢ်ဆူးတၢ်ဆါသ့ၣ်တဖၣ် ဒ်သိးဒီးပကတဲတ့ၢ်မးလၢ ဒ်သိးဒီးတၢ်သိၣ်တၢ်သီလၢဘၣ်တၢ်ပာ်လီၤအီၤဃာ်အီၤသ့ၣ်တဖၣ်န့ၣ်လီၤ. ဒီးဖဲန့ၣ်အခါန့ၣ်ဒီး တဲဝဲဒၣ်လၢပှၤဘၣ်မူဘၣ်ဒါလၢကီၢ်ပယီၤတခီသနာ်က့ ဟဲဒီးသံကွၢ်သံဒိးဝဲဒၣ်ပှၤကီၢ်ပယီၤဖိ လၢအဟဲဖံးဟဲမၤလၢယိၤကီၢ် ကက့ၤကဒါက့ၤဆူအဟံၣ်အဃီသ့ၣ်တဖၣ်န့ၣ် သံကွၢ်ဝဲဒၣ်ဒ်အံၤ, တဲဝဲဒၣ်လၢနသုက့ၤလၢဟံၣ်ဘျီန့ၣ် နသုကဟဲက့ၤမၤတၢ်လၢယိၤကီၢ်ဒံးဧါ. နသုကဟဲက့ၤမၤတၢ်လၢယိၤကီၢ်ဒံးဧါ. အဃိသတးဒီးန့ၣ် တဲဝဲဒၣ် ဒိးန့ၢ်ဘၣ်ဝဲဒၣ်တၢ်စံးဆၢ လၢပှၤသၢဂၤအကျါလွံၢ်ဂၤ, လွံၢ်ဂၤန့ၣ် ခီပညီလွံၢ်ဂၤန့ၣ် သၢဂၤန့ၣ် ပှၤသၢဂၤန့ၣ် တဲဝဲဒၣ်လၢ တဟဲက့ၤမၤတၢ်လၢၤဘၣ်. အဝဲန့ၣ်တဲဝဲဒၣ်လိၤလိၤ လၢပှၤမၤတၢ်ကစီၣ်သ့ၣ်တဖၣ်န့ၣ် အနၢ်ပူၤ တဲဝဲဒၣ်ဒ်အံၤ, ခဲခါအံၤန့ၣ် လၢဝ့ၢ်ဘီကီးပူၤ လၢယိၤကီၢ်ပူၤန့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ် ဟးဃုကီဒိၣ်မး တကးဒံးဘၣ် တဲဝဲ company သ့ၣ်တဖၣ်ဒီးပံးဝဲဒၣ်အသးအါမး, ဒီးဝံၤဘျီန့ၣ် တဲဝဲတၢ်လၢာ်ဘူၣ်လၢာ်စ့ၤ တၢ်သူထီၣ်သူလီၤလၢတနံၤဘၣ်တနံၤအဂီၢ်န့ၣ် အပှ့ၤအကလံၤဒိၣ်ထီၣ်, ဒီးတကးဒံးစ့ၢ်ကီးဘၣ် တဲဝဲဒၣ်အိၣ်ဒီး mafia သ့ၣ်တဖၣ် ခီပညီန့ၣ် ကဲတကလုာ်ဃီလီၤ, တကလုာ်ဃီလီၤ. ပှၤလၢအကဲ mafia သ့ၣ်တဖၣ်န့ၣ် ပာ်ထီၣ်သးလၢကဲ mafia န့ၣ် လူၤဃ့ဝဲဒၣ်ပှၤဟဲဖံးဟဲမၤတၢ်သ့ၣ်တဖၣ်န့ၣ် အကျိၣ်အစ့, ဟဲဃ့ဝဲဒၣ်ပှၤသ့ၣ်တဖၣ်န့ၣ် အကျိၣ်အစ့လၢဘၣ်ထၢစ့န့ၣ် တၢ်ဂ့ၢ်တၢ်ကျိၤဒ်န့ၣ်ဒ်န့ၣ် အကလုာ်အမျိုးအါမးတဲဝဲဒၣ် အဃိသတးဒီးန့ၣ် တဲဝဲဒၣ် ထဲနကလီၤဟံၣ်ပှ့ၤမးန့ၣ် နဘၣ်ဟ့ၣ်အဝဲဒၣ်ပှၤပွဲစားသ့ၣ်တဖၣ်န့ၣ် အဘူးအလဲဒံးတဲဝဲ, အဃိသတးန့ၣ် နဖံးတၢ်မၤတၢ်န့ၣ် တဲဝဲ နကျိၣ်နစ့အိၣ်တ့ၢ်တအါလၢၤဘၣ်. အဃိသတးန့ၣ် တဲဝဲမၤတၢ်လၢကစၢ်ထံကစၢ်ကီၢ်သူၣ်အီၣ်ဖျးအီၣ် ဘုၣ်အီၣ်ထိးဘုၣ်အီၣ်ဆီလုၢ်အီၣ်ကျီပနၢ်သၣ်တၢ်ဃီ တဲဝဲဒၣ်ဒ်န့ၣ် ဒီးတဲဝဲဒၣ် ပှၤဟဲက့ၤဝဲဒၣ်ဖဲတၢ်တဂီၤညါအံၤ တမ့ၢ်ထဲလၢပှၤလၢအအိၣ်ဒီး ကီၢ်ပယီၤအမီၤသီအလံာ်အုၣ်သးသ့ၣ်တဖၣ် ထဲတဒူၣ်ဘၣ်တဲဝဲ ပှၤလၢအလံာ်အုၣ်သးတအိၣ်ဘၣ် ဒီးပှၤလၢတဟဲက့ၤခီဖျိ ဒီးကီၢ်ပယီၤအမီၤသီဘၣ်သ့ၣ်တဖၣ်န့ၣ် ပၣ်ဃုာ်စ့ၢ်ကီးတဲဝဲဒၣ် သၢစးညါ, ယိၤတဲဝဲဒၣ်လၢ มีจำนวนมากกว่าถึงสามเท่า အခီပညီန့ၣ် ပှၤလၢအအိၣ်ဒီးလံာ်အုၣ်သးမ့ၢ်ဟဲက့ၤ 100 န့ၣ် နပှၤသ့ၣ်တဖၣ်န့ၣ် ဟဲက့ၤ 300 တဲဝဲ အဃိသတးဒီး တဲဝဲဒၣ်ဒ်သိးဒီးတၢ်တနံၤအံၤနီၤ ပှၤလၢအဟဲက့ၤဘၣ်တၢ်သိၣ်တၢ်သီလၢကီၢ်ပယီၤမီၤသီထုးထီၣ်န့ၢ်လံာ်အုၣ်သးန့ၣ် ပှၤ 504 ဂၤ, ဘၣ်ဆၣ်သနာ်က့ ပှၤလၢအလံာ်အုၣ်သးတအိၣ်ဘၣ်နီၤ ကစၢ်ဟဲက့ၤဒၣ်ဝဲ လၢလိၣ်တူၢ်အလၢ bus ကါ မဒုမတၤသ့ၣ်တဖၣ်န့ၣ်နီၤ ယိၤတဲဝဲဒၣ်လၢ แต่แรงงานที่กลับมาเอง နီၤ ကစၢ်ဟဲက့ၤဒၣ်ဝဲလီၤန့ၣ် ပှၤနီၣ်ဂံၢ်ခဲလၢာ်န့ၣ် 1331 ဂၤ တဲဝဲနီၤ. အဃိသတးန့ၣ် ဟဲက့ၤန့ၣ် ဖးအါဖိညါအါသၢစးညါ ဒီးပှၤသ့ၣ်တဖၣ်န့ၣ်ဒီး တဲဝဲဒၣ်ကဟးထီၣ်ဝဲဒၣ်လၢဘီကီးန့ၣ် လၢမုၢ်ဂီၤခီနီၤ ဟဲက့ၤတုၤဝဲဒၣ်လၢမုၢ်ဃ့ၢ်လီၤ. ဒ်သိးဒီးသုတဘၣ်ဝဲဒၣ် ဒီး curfew အဆၢကတီၢ်တဂ့ၤ. အခီပညီ နမ့ၢ်ဟဲက့ၤလၢမုၢ်နၤခီန့ၣ် နမ့ၢ်ဟးထီၣ်လၢဟါခီလီၤ. နဘၣ်ဟဲက့ၤသီၣ်တနၤကျၢၤ မုၢ်ဝါထီၣ်မး နဟဲက့ၤကတုၤလၢမဲၢ်ဆီးန့ၣ် လၢကျဲတီၤလိၤန့ၣ် နကဘၣ်တိဒီး curfew တၢ်သိၣ်တၢ်သီအဃိသတးဒီး နဟဲက့ၤတသ့ဘၣ်. ဒီးပှၤသ့ၣ်တဖၣ်န့ၣ် ဃုထၢဝဲဒၣ်ကျဲ လၢဟဲက့ၤဝဲဒၣ်လၢမုၢ်ဂီၤခီ တုၤဝဲဒၣ်လၢမုၢ်ဟါခီနီၤ ဒ်သိးဒီးကဟးဆှဲးဝဲဒၣ် ပဒိၣ်မၤဝဲဒၣ် curfew အတၢ်သိၣ်တၢ်သီန့ၣ်လီၤ. အဃိသတးဒီးအဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်တခါ လၢအဲၣ်ဒိး ဒုးသ့ၣ်ညါတမူတကိးသ့ၣ်တဖၣ်လၢပှၤလၢအဟဲဖံးဟဲမၤတၢ်သ့ၣ်တဖၣ်န့ၣ် အိၣ်ဒီးပှၤတဒူၣ်နီၤ လၢပာ်ဒိၣ်ပာ်ထီထီၣ်အသးနီၤ ဒိၣ်စိဒိၣ်ကမီၤ ဟးထၢပှၤကျိၣ်ဟးထၢပှၤစ့နီၤ ဟးဃ့အကီး ဟးဃ့တၢ်ခိတၢ်သွဲသ့ၣ်တဖၣ် ပှၤဒ်န့ၣ်အိၣ် အဃိသတးန့ၣ်ဒီး ယဆိကမိၣ်သးလၢ ပှၤလဲၤတၢၢ်လၢပလံးယ့သးမ့ၢ်အိၣ်ဒီးပှၤသ့ၣ်တဖၣ်န့ၣ် ယဆိကမိၣ်သးလၢအိၣ်ဝဲတသ့ဘၣ်နီၤ. ဘၣ်မတၤဒ်လဲၣ် အိၣ်အိၣ်နဟးဒုးကဲထီၣ်နကစၢ်သး နအိၣ်ဒီးတၢ်စိတၢ်ကမီၤ နဟးထၢပှၤကျိၣ်ပှၤစ့ယဲန့ၣ်ဒုး အတဖိးကီၢ်ကၠီၣ်တဲၣ်အသဲစးစ့ၢ်ကီးဘၣ် တဘၣ်တၢ်သိၣ်တၢ်သီဘၣ်နီၤ. အဝဲန့ၣ် တၢ်လၢလီၤဆိကမိၣ်တခါ တၢ်လၢလီၤဆိကမိၣ်တခါ ပှၤသ့ၣ်တဖၣ်န့ၣ် တဲဝဲဒၣ်လၢ မၤတၢ်လၢဘီကိး မ့မ့ၢ်ကဒုးမၤတကဲဘၣ်နီၤ. ဘၣ်မတၤဒ်လဲၣ်န့ၣ် ကျိၣ်စ့နာ်က့ဒီးတမ့ၢ်အါက့ဘၣ်ဒီး ပှၤဟဲထၢဒီးတၢ်အကီးဒီးနီၤ အဃိသတးဒီးတၢ်ဘၣ်သုဝဲသ့ၣ်တဖၣ်တမုာ်ဘၣ် ဒီးခံခါတခါဃီန့ၣ်ဒီး ပှၤလၢအဟဲက့ၤသ့ၣ်တဖၣ်န့ၣ် တမ့ၢ်ထဲပှၤလၢအအိၣ်ဒီးကီၢ်ပယီၤအမီၤသီအလံာ်အုၣ်သးဘၣ် ပှၤကစၢ်ဟဲက့ၤဒၣ်ဝဲနီၤ. တၢ်တခါအံၤန့ၣ်ဒီး ယတသ့ၣ်ညါဘၣ်နီၤ မ့ၢ်ပှၤလၢအဟဲက့ၤဒၣ်ဝဲသ့ၣ်တဖၣ်န့ၣ်ဒီး မ့ၢ်ပှၤကဟ့ၣ်အီၤတၢ်ကမၣ်ဒ်လဲၣ် မ့ၢ်အက့ၤဘၣ်နုာ်ဘၣ်လၢန့ၢ်ပာ်က့ဧါ တဲတသ့ဘၣ်နီၤ. ပှၤလၢဟဲက့ၤဒၣ်ဝဲနီၤ လၢတကၠီၤဒီးပယီၤ အဝဲဒၣ်အမီၤသီအလံာ်အုၣ်သးဘၣ်န့ၣ် သုက့ၤမ့ၢ်တုၤနီၤ လၢသုဟံၣ်သုဃီတဂၤဂၤ သုဆှၢန့ၢ်ကွၢ်ယၤ သုကလုၢ်တစဲးဖိနီၤ လၢမ့ၢ်ပှၤဟ့ၣ်သုတၢ်ကမၣ်တမံၤမံၤစ့ၢ်ကီးဧါနီၤ လၢသုတၢ်ဟဲက့ၤန့ၣ် အခီပညီန့ၣ်ဒီး မ့ၢ်သုဘၣ်လီၤလၢဃိာ်ပူၤက့ဧါ သုဘၣ်အိၣ် 14 သီက့ဧါ သုဘၣ်ထီၣ်ရူထီၣ်တ့လၢယိၤကီၢ်တကပၤက့ဧါ ဒ်န့ၣ်အိၣ်က့ဧါ. မ့တမ့ၢ်ဘၣ်ခီ မ့ၢ်သုဟဲက့ၤဘၣ် free ဧါ ဟဲက့ၤဘၣ်သဘျ့ဧါ ကန့ၣ်မးနီၤ မ့ၢ်အိၣ်ဘၣ်ဖုးတဂၤဂၤ ဝံသးစူၤ သုဆှၢန့ၢ်အတၢ်ကလုၢ် ယဘၣ်သးသ့ၣ်ညါစ့ၢ်ကီးနီၤ. ပမ့ၢ်ဘၣ်ကွၢ်လၢယိၤအတၢ်သိၣ်တၢ်သီဒုးခဲခါဒုး ဟဲက့ၤတန့ၢ်ဒံးဘၣ် တဲညီလိၤလိၤနီၤ. နမ့ၢ်အိၣ်ဒီးကီၢ်ပယီၤမီၤသီအလံာ်အုၣ်သးမး နဟဲက့ၤသ့မးနီၤ. မီၤသီအလံာ်အုၣ်သးမ့ၢ်တအိၣ်ဘၣ် နဟဲက့ၤတသ့ဘၣ်. ဒ်သိးဒီးယသ့ၣ်ညါန့ၣ် ခဲခါအံၤန့ၣ် အမၤသးကကန့ၣ်မးနီၤ. ဘၣ်ဆၣ်န့ၣ်ဒီး ပှၤလၢအကစၢ်ဟဲက့ၤဒၣ်ဝဲတဒူၣ်န့ၣ် သုဟဲက့ၤဖျိကလဲၣ်နီၤ တဲပျးကွၢ်ယၤတစဲးဖိ ယဘၣ်သးသ့ၣ်ညါက့ၤနီၤ. နသုတဲပျးယၤဒီး ယကနၣ်မ့ၢ်ကဲဘျုးကဲဖှိၣ်ဒီး ယကရၤလီၤ ယကဒုးသ့ၣ်ညါက့ၤပှၤလၢအအဲၣ်ဒိးဟဲက့ၤသ့ၣ်တဖၣ်စ့ၢ်ကီးနီၤ လၢကဘၣ်လၢာ်တၢ်ခိတၢ်သွဲကလဲၣ် ဟဲက့ၤဝဲအကျိၤအကျဲဒ်လဲၣ်ကန့ၣ်မးနီၤ. ဝံသးစူၤတဲပျးကွၢ်ယၤတစဲးဖိ ပှၤလၢအက့ၤဖျိလၢဟံၣ်လၢဃီလံနီၤ လၢတလဲၤလၢပယီၤအမီၤသီရူဘၣ်သ့ၣ်တဖၣ်နီၤ. တဟါညါအံၤဒီး အဝဲန့ၣ်မ့ၢ်ဝဲဒၣ်တၢ်ကစီၣ်နီၤ ဘၣ်ဃးဒီးတၢ်ဂ့ၢ်တၢ်ကျိၤလၢယတဲဖျါထီၣ်မုၢ်ကီၢ်န့ၣ်နီၤ လၢယအဲၣ်ဒိးဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.